အိၣ်မူယိယိဖိနီၢ်မ့ၢ်နီၤ, တနံၤညါယအဲၣ်ဒိး share ပျးယတၢ်လဲၤခီဖျိဒီးနသုမ့ၢ်နီၤ, ဘၣ်ဃးလၢ ယနုာ်လီၤလၢတၢ်ပှ့ၤဟံၣ်ပှ့ၤဃီဘျီန့ၣ် ဒိးငါလီၤဟံၣ်န့ၣ်မ့ၢ်နီၤ, အစးထီၣ်သးကလၢတဆီတဆီ လၢယဟဲတုၤအီစထြ့လယါသီသီခါန့ၣ် ယနၢ်ဟူဘၣ်ဒၣ်ဟီန့ၣ်ဧါနီၤ, တၢ်ပှ့ၤဝဲဒၣ် ဟံၣ်ဃီန့ၣ် ကဲဝဲဒၣ်ကျဲတဘိလၢ ပကမၤအါထီၣ်ပစ့သ့ဘျီန့ၣ် ပကစူးစ့သ့, တၢ်ခဲအံၤယနၢ်ဟူဘၣ်ဒၣ်ဟီ တၢ်မ့ၢ်သးပဟဲတုၤသီသီခါဒုးနီၤ, စ့တမၢမး ပတသူဘၣ်နီတဘျီဘၣ်အဃိန့ၣ် လၢယဂီၢ်န့ၣ် ကဲတၢ်မံမီၢ်လၢယံာ်မးန့ၣ်ဧါနီၤ. ဖဲအပူၤကွံာ် 12 နံၣ်န့ၣ် ယစးထီၣ်မၤတၢ်ဒီး ယစးထီၣ်စူးစ့ကယီကယီမ့ၢ်နီၤ, ပဟဲတုၤလၢအီစထြ့လယါန့ၣ် တယံာ်ဒံးဘၣ်, ဘၣ်ဆၣ်သနာ်က့ ယစးထီၣ်စူးစ့ခါဖဲန့ၣ် ယမိၢ်နာ်က့ အစးထီၣ်စူးစ့ယမ့ၢ်နီၤ, ယတၢ်ဆိကမိၣ်ခါဖဲန့ၣ်န့ၣ် ဘၣ်သးပှ့ၤဟံၣ်တဖျၢၣ်လၢယမိၢ်ယပၢ်တလိၣ်ပျီဝ့ၤပျီဝီၤတလီၢ်လီၢ်ဘၣ်အဂီၢ်မ့ၢ်နီၤ, ဒ်သိးအကတူၢ်ဘၣ်ဒၣ်ဝဲဒၣ်လၢ အိၣ်လၢကစၢ်ဟံၣ်ကစၢ်ဃီအိၣ်ဘၣ်ဝဲ အါယၤပာ်ယၤအဂီၢ်မ့ၢ်နီၤ, ဖဲန့ၣ်ဘျီ ယၤဒီးယမိၢ်န့ၣ် ပထုးထီၣ် 50 50 မျးကယၤမ့ၢ်နီၤ, တဂၤ 50 မျးကယၤ တဂၤ 50 မျးကယၤ, ဘျီန့ၣ်ပပှ့ၤဒၣ်ဟံၣ်တဖျၢၣ်မ့ၢ်နီၤ, အခါဖဲန့ၣ်ဒုး ယဆိကမိၣ်လၢ ဒ်သိးလၢယမိၢ်ယပၢ် ကအိၣ်ဘၣ်အဂီၢ်လီၤ လၢယဂီၢ်ကဲဘျုးကလဲၣ်ဒုး အဝဲ ယတဆိကမိၣ်နီတမံၤဘၣ်မ့ၢ်နီၤ, ဟံၣ်တဖျၢၣ်န့ၣ် အအိၣ်ဝဲဒၣ်လၢ Windervale လၢ Melbourne West တခီမ့ၢ်နီၤ, ပပှ့ၤဘၣ်န့ၣ် 2.7 ကလးညါမ့ၢ်နီၤ, 2.7 ကလးန့ၣ် ကျၢၤနီတမံၤဘၣ် ပှၤဆါန့ၢ်ပှၤဟံၣ်ကဲန့ၣ်ဒီး ပပှ့ၤကဲန့ၣ်လီၤခါဖဲန့ၣ် နီၢ်ကီၢ်ကၢန့ၣ် ပပှ့ၤဟံၣ်န့ၣ် အပှ့ၤဖးဒိၣ်ညါမ့ၢ်နီၤ, ဟံၣ်လၢ ကဲကဲန့ၣ်န့ၣ် အပှ့ၤဘၣ်န့ၣ်န့ၣ်န့ၣ် အိၣ်ဒံး, သနာ်က့ခီဖျိလၢပတကျၢၤဘၣ်အဃိန့ၣ်ဧါ တဲဖဲလဲၣ်ဂ့ၤ တဲဖဲလဲၣ်ဂ့ၤနီၤ, အဝဲန့ၣ်ကဲဝဲဒၣ် ဟံၣ်အဆိကတၢၢ်တဖျၢၣ်လၢယပှ့ၤနီၤ, ဖဲန့ၣ် 7 နံၣ် 8 နံၣ်ဝံၤအလီၢ်ခံန့ၣ် တၢ်တကဲထီၣ်သးနီတမံၤဘၣ်, ယလဲၤမၤတၢ်ယန့ၢ်စ့ဒီးယသူ, ယလဲၤယက့ၤ ယမၤဘူၣ်လီၤ ယမၤစၢၤတၢ် စ့န့ၣ်မ့ၢ်နီၤ လၢယဂီၢ်တအိၣ် ယစူးဃာ် ဒုးန့ၢ်တဘျီတစဲးယန့ၣ်နီၤ, ဘၣ်ဆၣ်သနာ်က့ ယတစူးဘၣ်စ့အါအါလၢၤဘၣ်မ့ၢ်နီၤ, အဝဲဖဲယပှ့ၤဟံၣ်ဒီးယမိၢ်ဝံၤလီၢ်ခံန့ၣ် ယသူစ့ပီပီလီလီ ယဟးဘဲယန့ၣ်မ့ၢ်နီၤ, ယထီၣ်ပှၢ်, ယထီၣ်ပှၢ်ဖဲ 2014 န့ၣ်မ့ၢ်နီၤ, ယထီၣ်ပှၢ်ဝံၤအလီၢ်ခံန့ၣ် ယစးထီၣ်ဆိကမိၣ်ကဒါက့ၤလၢ ခါဆူညါ ယကအိၣ်ဒီး ယဟံၣ်တဖျၢၣ် ယခါဆူညါဒီး ယစးထီၣ်ဆိကမိၣ်ကဒါက့ၤန့ၣ်ဧါနီၤ, ဘျီန့ၣ် ယအဲၣ်ဒိးလၢတၢ်ဂၢၢ်တၢ်ကျၢၤစးထီၣ်အိၣ်က့ၤဒီးယၤဘၣ်ဃးဒီးကျိၣ်စ့တခီန့ၣ်ဧါနီၤ, အဃိန့ၣ် ယဃုလ့ၣ်လး ဃုဖးကဒါက့ၤန့ၣ်ဧါနီၤ, ကျဲအဂ့ၤဖဲလဲၣ်တဘိလဲၣ်လၢယကစူးစ့ ယကမၤအါထီၣ်စ့န့ၣ် ယ open minded မ့ၢ်နီၤ, ဖဲန့ၣ်န့ၣ် ယဖိအိၣ်ဝံၤအလီၢ်ခံခါန့ၣ် တၢ်ကီတၢ်ခဲဘၣ်ပှၤတစဲးမ့ၢ်နီၤ, ခါဖဲန့ၣ် ခီဖျိလၢ ယဖိအိၣ်ဝံၤဒီး ယတၢ်မၤတအိၣ်ဘၣ်တကတီၢ်မ့ၢ်နီၤ, ဖဲန့ၣ်န့ၣ် ဖဲယထံၣ်ဘၣ်တၢ်ကီတၢ်ခဲအဆၢကတီၢ်န့ၣ်လီၤ, အဝဲန့ၣ် ကဲဝဲဒၣ်လၢယဂီၢ်န့ၣ် turning point မ့ၢ်နီၤ, ယသ့ၣ်ညါလၢယကဘၣ်မၤမံၤမံၤလီၤ, ယမ့ၢ်တမၤဘၣ်ဒီး ယခါဆူညါန့ၣ် ကျိၣ်မ့ၢ်တအိၣ်စ့မ့ၢ်တအိၣ်ဘၣ်, စ့လၢယစူးဃာ်လၢ emergency အဂီၢ်မ့ၢ်တအိၣ်ဘၣ်န့ၣ် ယကဘၣ်ကီဘၣ်ခဲထဲလဲၣ်န့ၣ်, ဖဲန့ၣ်န့ၣ် ယသ့ၣ်ညါထီၣ်ဘၣ်ခီဖျိယလဲၤခီဖျိဘၣ်ဖဲန့ၣ်တဘျီမ့ၢ်နီၤ, အဃိန့ၣ် ယမၤဒ်လဲၣ်န့ၣ်မ့ၢ်နီၤ, ဃုလ့ၣ်လး ဃုလ့ၣ်လးနီၤ, ယစ့လၢယစူးတအိၣ်နီတဘၣ်ဘၣ်နာ်က့သ့ၣ်ဂ့ၤန့ၣ်, ယသ့ၣ်ညါထီၣ်လၢ ယမ့ၢ်ပှ့ၤဟံၣ်လၢယကအိၣ်အဂီၢ်န့ၣ် ယကဘၣ်လိၣ် deposit မ့ၢ်နီၤ, သနာ်က့သ့ၣ်ဂ့ၤ, ယမ့ၢ်ပှ့ၤဟံၣ်လၢယကဒိးငါလီၤအဂီၢ်န့ၣ်, ဒီးယသူဝဲဒၣ် ယ ownership အိၣ်ဝဲဒၣ် 50 မျးကယၤလၢယမိၢ်အိၣ်န့ၣ်မ့ၢ်နီၤ, ယသူဝဲဒၣ်ယ ownership တခါန့ၣ် ခီမီန့ၣ် ယဃ့လိၣ် ဒ်သိးယပီၢ်လီၤဝဲဒၣ်ယတၢ် 50 မျးကယၤန့ၣ် လၢယကပှ့ၤဝဲဒၣ် investment တဖျၢၣ် ယတလိၣ်စ့နီတဘျီဘၣ်မ့ၢ်နီၤ deposit န့ၣ်, အိၣ်ဒၣ်လၢယဘၣ်ဟ့ၣ်လီၤဆိ တၢ် 5 မျးကယၤလၢ agent အိၣ်ဒုးန့ၣ် တၢ်တခါန့ၣ်လီၤ ယကဘၣ်ဃုမ့ၢ်နီၤ, ဖဲန့ၣ်န့ၣ် သကိးတဂၤမ့ၢ်နီၤ လၢအဝဲဟ့ၣ်လိာ်ယၤတၢ် 5% န့ၣ်, အဝဲဒၣ် ဘျီန့ၣ် ယပှ့ၤဝဲဒၣ် ယဟံၣ်အဆိကတၢၢ်တဖျၢၣ်လၢ investment အဂီၢ် အဝဲန့ၣ်န့ၣ် ဟံၣ်တဖျၢၣ်န့ၣ် နာ်က့သ့ၣ်ဂ့ၤ အိၣ်ဖဲ Windervale က့လီၤမ့ၢ်နီၤ, ဖဲန့ၣ်န့ၣ် ယပှ့ၤဘၣ်ဝဲဟံၣ်တဖျၢၣ်န့ၣ် 3.3 ကလးမ့ၢ်နီၤ, 3.3 ကလး, လၢယဂီၢ်ဒီး 300,000 300,000 ဒုးဖးအါယၤန့ၣ်နီၤ. ဖဲန့ၣ်ယဒိးငါလီၤတကတီၢ်နီၤ, ယဒိးငါလီၤတကတီၢ်ဘျီလၢခံန့ၣ် ယဖိအိၣ်ထီၣ်ဘျီန့ၣ် နကဟးပၠီလၢနုာ်လၢနုာ်ကီၢ်အဃိန့ၣ် ကဲထီၣ်ကဒါက့ၤလၢ ဟံၣ်လၢယပှ့ၤလၢ investment အဂီၢ်ဖျၢၣ်န့ၣ် ယကစးထီၣ်အိၣ်ကဒါက့ၤ, ထီၣ်အိၣ်ကဒါက့ၤ. အဃိန့ၣ် ကဲဝဲဒၣ်အဝဲန့ၣ်ဟံၣ်ဆိကတၢၢ်လၢယ investment အဂီၢ်, ဘၣ်ဆၣ်သနာ်က့လၢခံန့ၣ် ယလဲၤထီၣ်အိၣ်ကဒါက့ၤမ့ၢ်နီၤ. ယမၤအံၤဒ်လဲၣ်န့ၣ် ယမိၢ်န့ၣ်ဘၣ်သး retire မ့ၢ်နီၤ ဆၢကတီၢ်န့ၣ်, ယမိၢ်ဘၣ်သး retire ဆၢကတီၢ်န့ၣ် ဖဲန့ၣ် ယလဲၤညံးလီၤသးဒီးဘၣ်နီၤ. ယညံးလီၤသးဒီးဘၣ်လီၤန့ၣ် ယတဲမ့ၢ်နီၤ ဟံၣ်လၢယပၢဘၣ်ဒီးယမိၢ်တဖျၢၣ်န့ၣ်မ့ၢ်နီၤ, ယကပှ့ၤက့ၤလၢယမိၢ်အိၣ်မ့ၢ်နီၤ, ယကပှ့ၤက့ၤလၢယမိၢ်အိၣ်ဘျီန့ၣ် ယကပၢက့ၤအီၤ ခဲလၢာ်ကၠီပျီမ့ၢ်နီၤ. ဖဲန့ၣ် ယမိၢ်န့ၣ်သးလီဝဲဒၣ် 120,000 မ့ၢ်နီၤ, အဝဲဒၣ်ဘျီန့ၣ် အကမၣ်လၢအိၣ်တ့ၢ်ဒုန့ၣ် ယဟံးက့ၤမ့ၢ်နီၤ. ခီပညီန့ၣ် ယပှ့ၤကဒါက့ၤဝဲဒၣ်ဟံၣ်လၢယမိၢ်အိၣ်န့ၣ် 300,000 ဘျဲၣ်မ့ၢ်နီၤ, ကအိၣ်ဖဲ 370,000 800,000 ထဲန့ၣ်မ့ၢ်နီၤ. လီၤတဲာ်သး ယပှ့ၤကဒါက့ၤ ဟံၣ်လၢယပၢဘၣ်ဒီးယမိၢ်ခါန့ၣ် ယပှ့ၤဘၣ်ကဒါက့ၤ 370,000 800,000 န့ၣ်နီၤ. အဃိန့ၣ် ခဲခဲန့ၣ် ဟံၣ်လၢညါခါယပှ့ၤဒီးယမိၢ်တခါန့ၣ် ကဲထီၣ်ကဒါက့ၤလၢယ investment အဟံၣ်ဒီး အဝဲ ဘျီန့ၣ် ဟံၣ်လၢယပှ့ၤလၢ investment အခါန့ၣ် ကဲထီၣ်ကဒါက့ၤလၢယထီၣ်အိၣ်ဒီးမ့ၢ်နီၤ. ဖဲန့ၣ်န့ၣ်နီၤ, ဖဲ တယံာ်တမီၢ်ဘၣ်တနံၣ်လီၢ်ခံန့ၣ် Melbourne န့ၣ် ဟံၣ်ပှ့ၤထီၣ်လီၤမ့ၢ်နီၤ. ဟံၣ်ပှ့ၤထီၣ်ဆၢကတီၢ်န့ၣ်မ့ၢ်နီၤ, ဟံၣ်လၢ ယပှ့ၤကဒါက့ၤလၢယမိၢ်အိၣ်တဖျၢၣ်န့ၣ်န့ၣ် အလုၢ်ပှ့ၤထီၣ်ဖးအါညါက့ၤမ့ၢ်နီၤ. အဃိန့ၣ် ယမၤဒ်လဲၣ်န့ၣ် ယဒွးမး ယဒွးလီၤ. ယဒိးငါလီၤဟံၣ်တဖျၢၣ်န့ၣ်န့ၣ် န့ၢ်ဝဲဒၣ်တမၢသၢပီၢ်ဘျဲၣ်လီၤမ့ၢ်ဧါနီၤ. အဝဲဒၣ်သနာ်က့ ယဒ့ၣ်ကမၣ်အီၤဒ်န့ၣ် အါမ့ၢ်နီၤ. ယဒွးကဒါက့ၤ ယမ့ၢ်ပှ့ၤဟံၣ်လၢ countryside မ့ၢ်နီၤ, လၢသဝီလၢ အိၣ်လၢ regional Australia လၢနဘၣ်လဲၤဘၣ် 4 နၣ်ရံၣ် 5 နၣ်ရံၣ်ကျဲလၢတီခိၣ်မ့ၢ်နီၤ, လၢဒူသဝီမ့ၢ်နီၤ, တမ့ၢ်လၢဝ့ၢ်ပူၤဘၣ်န့ၣ် သဝီဖဲန့ၣ်အိၣ်မ့ၢ်နီၤ, ဟံၣ်တနီၤနီၤန့ၣ် လီၢ်လံၤထီၣ်လံဘျီန့ၣ် ပှၤအိၣ်သ့ၣ် သဝီသ့ၣ်စှၤထီၣ်လံန့ၣ်ဧါနီၤ. ဘျီန့ၣ် သဝီတနီၤနီၤန့ၣ် အဒိၣ်ထီၣ်သနာ်က့သ့ၣ်ဂ့ၤ ပှၤသးပှၢ်ထီၣ်လံမ့ၢ်နီၤ, ဟံၣ်တဒူၣ်န့ၣ် နဘၣ်လဲၤမၤဂ့ၤအီၤတစဲးတမှဲမ့ၢ်နီၤ, နပှ့ၤဘၣ်ပှ့ၤဘၣ်ဘၣ် သနာ်က့သ့ၣ်ဂ့ၤန့ၣ် နဒိးငါလီၤသ့, ဘၣ်မတၤလဲၣ်န့ၣ် ကသံၣ်သရၣ်မုၣ်သ့ၣ်လဲၤထီၣ်မၤတၢ်လၢတီသ့ၣ်န့ၣ် ဘၣ်လိၣ်ငါအိၣ်ဟံၣ်သ့ၣ်အိၣ်မ့ၢ်နီၤ. အဃိန့ၣ် ယကွၢ်အီၤ ယမ့ၢ်ပှ့ၤဟံၣ်လၢတီခိၣ်န့ၣ် အဝဲတၢ်ဟဲနုာ် ယမ့ၢ်ပှ့ၤခံဖျၢၣ်န့ၣ် ယတၢ်ဟဲနုာ်န့ၣ် ကအါန့ၢ်ဒံး ဟံၣ်လၢ Melbourne တဖျၢၣ်မ့ၢ်နီၤ, ဘျီန့ၣ် ဒိးငါလီၤဒံးမ့ၢ်နီၤ. အဃိန့ၣ်န့ၣ် ယမၤဒ်လဲၣ်န့ၣ် ယဃုပှ့ၤဝဲဒၣ်ဟံၣ်လၢတီခိၣ်န့ၣ် ခံဖျၢၣ်, ဒီးယဒိးငါလီၤန့ၣ် န့ၢ်အါန့ၢ်ဒံး, ယကွၢ်လၢ cash flow မ့ၢ်နီၤ, န့ၢ်အါန့ၢ်ဒံးဟံၣ်လၢယပှ့ၤ Melbourne. ဘၣ်မနုၤလဲၣ် ယတအဲၣ်ဒိးလၢယခိၣ်တၢ်ဃံဆါဘၣ်န့ၣ်ဧါနီၤ. မ့ၢ်ကွၢ်ဒုး ဟံၣ်လၢ Melbourne ဒီးအပှ့ၤထီၣ်ချ့, အလုၢ်အပှ့ၤထီၣ်ချ့မ့ၢ်နီၤ. သနာ်က့လၢနမ့ၢ်ကွၢ်လၢ short term ဒီး တၢ်လၢနဘၣ်ထုးအီၤလၢနကစၢ်ထၢၣ်ပူၤဒီးအါန့ၢ်ဧါ. အဃိန့ၣ် ယမၤစၢ်ပၠးဝဲစဲန့ၣ်မ့ၢ်နီၤ. ဘျီတၢ် ဟံၣ်လၢ Melbourne ဖျၢၣ်န့ၣ်အီၤဒုးတလီၢ်လီၢ် အလီၢ်လံၤအီၤလံၤက့ၤ ယလၢတလီၢ်လီၢ် ယဘၣ်လဲၤဘှီသဲးန့ၣ် ဘၣ်ယၤတမုာ်ဘၣ်န့ၣ်ဧါနီၤ. အဃိန့ၣ်န့ၣ် ယပှ့ၤကဒါက့ၤဟံၣ်လၢတီခိၣ် ယဆါဝဲဒၣ် ဟံၣ်လၢယပှ့ၤကဒါလၢယမိၢ်အိၣ်တဖျၢၣ်န့ၣ် ဝံၤဘျီန့ၣ် ယပှ့ၤဟံၣ်လၢတီခိၣ်ခံဖျၢၣ် ဘျီယဒိးငါလီၤက့ၤခံဖျၢၣ်ဒဲး, အဝဲတဖျၢၣ်န့ၣ်န့ၣ် အလီၤပှီၢ်ဖးဒိၣ်ညါမ့ၢ်နီၤ. သနာ်က့ယသူဝဲဒၣ်တၢ်ခွဲးတၢ်ယာ်တခါန့ၣ် လၢယကမၤလိဘၣ်ဃးဒီး မ့ၢ်ယကစၢ်ဘှီဂ့ၤထီၣ်က့ၤ မၤဂ့ၤထီၣ်က့ၤ ယငါဝဲဒၣ် ယသမုၣ်သကိးလၢ တၢ်စုသ့ခီၣ်ဘၣ်အိၣ်ဒိၣ်န့ၣ် ယငါမ့ၢ်လဲၤဖဲန့ၣ်ယၤ ဟံၣ်ယၤမ့ၢ်လဲၤထီန့ၢ်ယၤ အဝဲဒၣ် veranda န့ၣ်ဧါနီၤ, decking နၤမ့ၢ်နီၤ, တၢ်ချၢအလီၢ်သ့ၣ်န့ၣ်မ့ၢ်နီၤ, ယမ့ၢ်လဲၤတ့ဂ့ၤအီၤန့ၢ်ယၤ, ယန့ၢ်အါထီၣ်ဘၣ်တၢ်မၤလိဒီဒိၣ်ညါဘၣ်ဃးဒီး တၢ်ပှ့ၤဟံၣ်လီၢ်လံၤဘျီမၤဂ့ၤမၤသီထီၣ်အီၤန့ၣ်မ့ၢ်နီၤ, ယန့ၢ်ဝဲတၢ်လဲၤခီဖျိဖဲန့ၣ်စ့ၢ် လၢယဂီၢ်န့ၣ် ကဲတၢ်လုၢ်ဒိၣ်ပှ့ၤဒိၣ်လီၤမ့ၢ်နီၤ, အရှုံးဂ့ၤအမံၤဂ့ၤ, သနာ်က့ ယဘှီဂ့ၤထီၣ်ဝဲဒၣ်ဟံၣ်လၢတီခိၣ်အိၣ်ခံဖျၢၣ်မ့ၢ်ဧါနီၤ, အဝဲတဖျၢၣ်ဒံးဘၣ်ဘှီဂ့ၤထီၣ်အိၣ်အဃိန့ၣ် ယသူစ့ကလၢာ်ဖဲန့ၣ် 200,000 ဃၣ်ဃၣ်မ့ၢ်နီၤ. လၢယဂီၢ်န့ၣ် ကဲတၢ်လဲၤခီဖျိလီၤ. အဃိန့ၣ် ယဟံးအိၣ်လၢတီခိၣ်ခံဖျၢၣ်, ဖဲန့ၣ်ဘျီန့ၣ် ယပှ့ၤဒီးဟီၣ်ခိၣ်တက့ၢ်ဒီး ဖဲသဝီတဖျၢၣ်ဖျၢၣ်ဃီန့ၣ်လီၤ. ယပှ့ၤဟီၣ်ခိၣ်တက့ၢ်န့ၣ်လီၤ. အဝဲဒၣ်ယဖီၣ်ဃာ်ကဲန့ၣ်လီၤ. ဘျီ ကဒံကဒါဒီးနီၤ, ဟံၣ်လၢယအိၣ်တဖျၢၣ်, ယအိၣ်လၢအပူၤဖျၢၣ်န့ၣ်မ့ၢ်နီၤ, အလုၢ်အပှ့ၤထီၣ်ထီၣ်ဖးအါညါမ့ၢ်နီၤ. ယပှ့ၤဘၣ်သၢကလီၢ်သၢကလး ခဲခဲမ့ၢ်ဆါဒီး ကအိၣ်လၢဘူးအီၤလၢယဲၢ်ကလီၢ်လံန့ၣ်နီၤ. သဝီကဒီး ယပှ့ၤဝဲဒၣ်ဟံၣ်လၢ Queensland, ယတထုးထီၣ်စ့နီတဘးဘၣ်, ယ saving န့ၣ်အိၣ်နီတဘးဘၣ်, ယသူဝဲဒၣ် ယဟံၣ်အလုၢ်အပှ့ၤ ခီပညီန့ၣ် ယပီၢ်လီၤဝဲဒၣ် ဟံၣ်လၢယအိၣ်တဖျၢၣ်အံၤအလုၢ်အပှ့ၤလၢဘၣ်အိၣ်ဒီး အဝဲ ခီပညီန့ၣ် ဘၣ်န့ၣ်ပၢဘၣ်ဝဲဒၣ်ဟံၣ်တခါတစဲးန့ၣ်မ့ၢ်နီၤ, အဝဲဒၣ်ဖဲယကမၣ်အိၣ်ဒီးအီၤအခါဒ်န့ၣ်, ဘျီန့ၣ်ယပှ့ၤဝဲဒၣ်အဝဲအဒုးလိၣ်ယၤ လၢ Queensland တဖျၢၣ်န့ၣ် ခဲလၢာ်ကၠီကလီ 100% မ့ၢ်နီၤ. ခီပညီန့ၣ် အဝဲဒၣ်ယစ့တအိၣ်နီတဘးဘၣ် ယပှ့ၤဟံၣ်ခါန့ၣ် ကၠီသးယတဲန့ၣ်မ့ၢ်ဧါနီၤ, အိၣ်ဒၣ်လၢတဘျီဖဲယဘၣ်လဲၤဃ့လိယသကိးဟံၣ် ဖဲယကပှ့ၤဝဲဒၣ်ဟံၣ်လၢယအိၣ်ခဲတဖျၢၣ်န့ၣ်မ့ၢ်နီၤ, 5% တၢ်တဘျီန့ၣ်လီၤ. လၢအခါဃဲန့ၣ် ယသူဝံသူဝီၤဝဲဒၣ် ယဟံၣ်အလုၢ်ပှ့ၤထီၣ်ဃိန့ၣ် ယသူဝံသူဝီၤဝဲဒၣ် equity မ့ၢ်နီၤ. တၢ်လၢ equity န့ၣ် အခီပညီန့ၣ် နဟံၣ်အလုၢ်ပှ့ၤ နထုးကွံာ်ဒီး အဝဲဒၣ်နကမၣ်န့ၣ် အဝဲဒၣ် အိၣ်တ့ၢ်ဒုဒုန့ၣ် ခီပညီန့ၣ် ကဲဝဲဒၣ် နဟံၣ်လၢနပၢဘၣ်အလုၢ်အပှ့ၤလၢ အကမၣ်တအိၣ်ဘၣ်န့ၣ်မ့ၢ်နီၤ. ယကဲမ့ၢ် ယဘၣ်ရှင်းပြဒ်လဲၣ်သ့ၣ်ညါလီၤ. အဝဲ ခီပညီန့ၣ် တၢ်လၢနပၢဘၣ်လၢ တအိၣ်ဒီးဒ့ၣ်ကမၣ်ဘၣ်န့ၣ် ကိးဝဲဒၣ် equity ကဲန့ၣ်မ့ၢ်နီၤ. နမ့ၢ် ယံာ်ထီၣ်န့ၣ် နကနၢ်ပၢၢ်အီၤတၢ်ကတိၤဒ်အံၤလီၤန့ၣ်. အဃိန့ၣ်န့ၣ် ယပှ့ၤဒၣ်ဟံၣ်လၢ Queensland တဖျၢၣ်လၢကဒီးညါလီၤအဂီၢ် သနာ်က့သ့ၣ်ဂ့ၤန့ၣ် ယစ့တထုးထီၣ်စ့နီတဘးဘၣ် ယသူဝဲဒၣ်လၢယ equity လၢဟံၣ်လၢယအိၣ်ခဲတဖျၢၣ်လီၤမ့ၢ်နီၤ. ဖဲန့ၣ်ဘျီန့ၣ်လီၤမ့ၢ်နီၤ ဖဲပူၤကွံာ်တယံာ်တမီၢ်ဘၣ်ဒီး ယလဲၤဟးလၢ Tasmania ဒီးယထံၣ် Tasmania ယသးအိၣ် Tasmania မ့ၢ်နီၤ. Tasmania န့ၣ် အကဲကီးဖးဒိၣ်တဘ့ၣ်လၢ Australia န့ၣ် ယလဲၤဘျီန့ၣ် ယအဲၣ်ဒိးပှ့ၤဖဲန့ၣ်တမံၤမံၤမ့ၢ်နီၤ. ယစံးဝဲဒၣ်ဘၣ်န့ၣ် နကဟ့ၣ်ဒုးလိၣ်ယၤစ့ထဲလဲၣ်မ့ၢ်နီၤ. နဟ့ၣ်ဒုးလိၣ်ယၤစ့တလးန့ၣ် ယကဃုဟံၣ်တဖျၢၣ်မ့ၢ်နီၤ. ဖဲန့ၣ်ဘျီ အဝဲတဲယၤ ယကဟ့ၣ်ဒုးလိၣ်နၤဒ်တကလီၢ်ဘျဲၣ်မ့ၢ်နီၤ. ယတဲမ့ၢ်ကဲန့ၣ် ဟ့ၣ်ဒုးယၤ 100 မျးကယၤ ဟ့ၣ်ဒုးယၤ 100 မျးကယၤလၢလၢဆ့ဆ့န့ၣ် ယကပှ့ၤဟံၣ်ဖဲတကလီၢ်ဘျဲၣ် တကလီၢ်တကလးဘျဲၣ် အဝဲတဖျၢၣ်မ့ၢ်နီၤ. ဖဲန့ၣ် သဝီကဒီးဘၣ်လၢ COVID အခါယလီၤ ယလဲၤဘၣ်လၢ Tasmania ဘၣ် ယကိး phone ယကွၢ်လၢ internet ပူၤ ဘျီန့ၣ် ယမၢဝဲဒၣ်ပှၤစံးဟံၣ် တၢ်သူၣ်ထီၣ် building inspector ဒ်န့ၣ် လဲၤကွၢ်န့ၢ်ယၤမ့ၢ်နီၤ. ဘျီန့ၣ်ဟံၣ်န့ၣ်ပှၤငါအိၣ်ပာ်စၢၤလံက့ယဲန့ၣ်မ့ၢ်နီၤ. ဘျီကွၢ်ယဒွးလီၤန့ၣ်ဧါ ယဘၣ်န့ၣ်မၢယဒွးလီၤမ့ၢ်နီၤ. အဝဲ တၢ်ယကပှ့ၤဟံၣ်လၢ Tasmania investment ဖျါန့ၣ် အဝဲမၢယဒွးလီၤ. ယကဘၣ်သူအီၤဒ်လဲၣ် ဒီးယတၢ်ဟဲနုာ်ကက့ၤဝဲလီၤစးလဲၣ်မ့ၢ်နီၤ မၢဒွးလီၤ. ဒွးလီၤဘျီန့ၣ် အဝဲ ဟးထံၣ်ဝဲဒၣ်လၢအီၤအကးလီၤမ့ၢ်နီၤ. အဝဲယတၢ်ဟဲနုာ် ပှၤငါအိၣ်ဟံၣ်အလဲန့ၣ် cover ဝဲဒၣ်ယဟံၣ်အလဲလီၤ. ယဟံၣ်မ့ၢ်တန့ၢ်ဘၣ် ဘၣ်ဆၣ်သနာ်က့ အဃိန့ၣ် ဘၣ်ဟ့ၣ်လိာ်ယၤလၢကၠီပျီဘူၣ်မ့ၢ်နီၤ 100 ပှဲၤပှဲၤ. အဃိန့ၣ် ယပှ့ၤဒီးဟံၣ်လၢ Tasmania တဖျၢၣ် ကဲန့ၣ်မ့ၢ်နီၤ. အခီပညီန့ၣ် လီၤလီၤဆဲးဒီး ယဟံၣ်လၢယဒိးငါလီၤန့ၣ် အိၣ်လွံၢ်ဖျၢၣ်မ့ၢ်နီၤ. ဒီးယဟီၣ်ခိၣ်န့ၣ် အိၣ်ခိးလီၤတက့ၢ်. ယအဲၣ်ဒိးတဲန့ၣ် လၢယဂီၢ်န့ၣ် တကဲဝဲဒၣ်တၢ်ခိၣ်တၢ်ခံဆါဘၣ်မ့ၢ်နီၤ. ဘၣ်မတၤဒ်လဲၣ်န့ၣ် ဟံၣ်လၢယဒိးငါလီၤဒ်န့ၣ် အ cover အလုၢ်အပှ့ၤမ့ၢ်ထီၣ်မ့ၢ်ကဘှၢ ဘၣ်ဆၣ်သနာ်က့သ့ၣ်ဂ့ၤမ့ၢ်နီၤ ပှၤငါအိၣ်ဟံၣ်လဲန့ၣ် အဝဲ cover ဝဲဒၣ် ဘၣ် ဟ့ၣ်ဒုးလိာ်ယၤစ့အအ့ၣ်န့ၣ်မ့ၢ်နီၤ အ interest တလးဝီတလးဝီလၢယဘၣ်ဟ့ၣ်န့ၣ် အ cover တကးဘၣ် အဝဲ cover ဝဲဒၣ်စ့ၢ်ကီးလၢ principal မ့ၢ်နီၤ လၢယကဟ့ၣ်လီၤစှၤလီၤ ကမၣ်အဂီၢ်စ့ၢ်ကီး အဝဲ cover က့ၤမ့ၢ်နီၤ. ဘျီယသူအီၤစ့ၢ်ကီးဖဲန့ၣ်လၢ ယကဟ့ၣ်ပဒိၣ်လဲထံလဲဒီးကဲန့ၣ်မ့ၢ်နီၤ. အဃိန့ၣ် ယအဲၣ်ဒိး share ဒီးနသုယတၢ်လဲၤခီဖျိဘၣ်ဃးဒီး ယတၢ်ပှ့ၤငါလီၤဟ့ၣ်လီၤမ့ၢ်နီၤ. ပှၤကဆိကမိၣ်လၢ ယကဘၣ်စူးစ့ဒီဒူၣ်ခီဖျိလၢယတၢ်မၤဂ့ၤအဃိ, အဝဲယန့ၢ်လါလဲဂ့ၤအဃိ ကဲန့ၣ်တမ့ၢ်ဘၣ်မ့ၢ်နီၤ. ယပှ့ၤဟံၣ်ခါန့ၣ် ယတသူယစ့နီတဘးဘၣ်မ့ၢ်နီၤ. ယသူဝဲဒၣ်ဘၣ်စ့လဲၤလဲၤလီၤ. ဘျီန့ၣ် ယသူဝဲဒၣ်ယဟံၣ်အလုၢ်အပှ့ၤလၢအထီၣ်အံၤလီၤမ့ၢ်နီၤ. အဃိန့ၣ်န့ၣ် နမ့ၢ်အဲၣ်ဒိးမၤန့ၣ် နဃုကျဲလၢနကစၢ်သ့, နကစၢ်ဃုလ့ၣ်လၤသ့, ကျဲန့ၣ်အီၣ်ဃိအီၣ်သးလီၤမ့ၢ်နီၤ. ခဲအံၤန့ၣ် ယစ့မ့ၢ်တအိၣ်နီတဘးဘၣ်နာ်က့ၤသ့ၣ်ဂ့ၤန့ၣ် ယသးတဆံးဘၣ်. ဘၣ်မတၤလဲၣ် ယသ့ၣ်ညါမ့ၢ်နီၤ. ယမ့ၢ်ဘၣ်လိၣ်လိၣ်ဘၣ်စ့တပှၢ်ကတၢၢ်န့ၣ် ယဟံၣ်ယဃီအိၣ်လၢယကဆါလီၤအီၣ်က့ၤအဂီၢ်မ့ၢ်နီၤ. ယစ့တအိၣ်ဘၣ်သ့ၣ် ယကဲဝဲညါလၢအိၣ်ဒီးတၢ်သူၣ်မံသးမုာ်သ့လီၤမ့ၢ်နီၤ. လၢနသုကဟးသူလၢာ်ဝဲစ့လၢ ကျဲဃၣ်ဃၢၤအလီၢ်န့ၣ်မ့ၢ်နီၤ, ယတၢ်ထံၣ်လၢနမ့ၢ်ပၢဟီၣ်ခိၣ်န့ၣ် ပှၤဟံးနတၢ်တသ့ဘၣ်မ့ၢ်နီၤ. ဟံၣ်န့ၣ်မ့ၢ်အူအီၣ်ဟးဂီၤသ့ ဘၣ်ဆၣ်ဟီၣ်ခိၣ်တခါန့ၣ် မ့ၢ်ကဲ မ့ၢ်အိၣ်လၢနမံၤန့ၣ် နတၢ်လီၤမ့ၢ်တဂၤမးဟဲဟံးတသ့ဘၣ်မ့ၢ်နီၤ. အံၤန့ၣ် ယဆၢမုၢ်လၢ်လၢကကဲဘျုးနသုအဂီၢ်နီၤ. ထံၣ်လိာ်သး bye bye.